အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ, လီၤတနံၤညါအံၤနီၤ, လၢကဲဝဲဒၣ်လါယူၤ 5 သီ 2026 ဟါလီၤခီ, တၢ်ကစီၣ်ခံဘိတဘိန့ၣ်လီၤ. တၢ်ကစီၣ်တဘိ ယဃုထၢဝဲဒၣ်လၢယကတဲဝဲဒၣ်တၢ်ဂ့ၢ်ခိၣ်တီခံခါနီၤ, ယကတဲဝဲဒၣ်တၢ်ပိာ်ထွဲဘၣ်ဃးလၢ Ukraine တၢ်ဒုးတခါ ယတဲလၢမုၢ်ကအုတဘိန့ၣ်ဟီဒုးတလၢာ်ဘၣ် အိၣ်တီၢ်တနီၤ, နၣ်ရံၣ်တလၢအဃိသတးန့ၣ် ယကတဲဝဲဒၣ်ဖဲတဘိညါအံၤ, ဒီးယကတဲစ့ၢ်ကီးဝဲဒၣ်တၢ်ဂ့ၢ်လၢဘၣ်ဃးဒီး North Korea တစဲးဖိနီၤ, North Korea ဒီးတရူး ကီၢ်ခိၣ် Xi Jinping တၢ်ထံၣ်လိာ်သကိးသးအဂ့ၢ်န့ၣ်လီၤ. ယတဲဒီးယ follow ဝဲဒၣ်တၢ်ကစီၣ်ဘၣ်ဃးဒီး ပှၤခိၣ်ပှၤနၢ် ပှၤထံဒိၣ်ကီၢ်လဲၢ်ခိၣ်နၢ်တၢ်ဟးအိၣ်သကိးလိာ်သးသ့ၣ်တဖၣ်န့ၣ် အမုာ်က့ၤ, အိၣ်ဒီးယ follow ဘျီ ယကနၣ်ဘျီ ယကနၣ်ထံတၢ်ယၢ်ဃီယၢ်ဃီ, ဘျီဒုးခဲခဲန့ၣ် ပကတဲနီၢ်သးမ့ၢ်နီၤ, ဒီးဖဲဖဲအံၤန့ၣ် တချုးလၢယကတဲဝဲဒၣ်ဂ့ၢ်သ့ၣ်တဖၣ် ယကတဲဆိဝဲဒၣ်လၢ တၢ်တခါအံၤတစဲးဖိနီၤ, ယကသုးဃီၤဝဲဒၣ်တၢ်ဂီၤတဘ့ၣ်, ယကတဲဘၣ်သု ဖဲအံၤ တၢ်ဂ့ၢ်ခိၣ်တီနီၤ အံၤတခါအံၤန့ၣ်လၢဒ်သိးပတဲန့ၣ်မ့ၢ်နီၤ. ကဲ လါယူၤ 5 သီ မဟါတနံၤ, မဟါတနံၤဝဲတနံၤညါအံၤလီၤနီၤ, လါယူၤ 5 သီတၢ်ကစီၣ်ပာ်ဖျါဝဲဒၣ်ကဲအံၤ, ဖဲအံၤနကထံၣ်ဝဲဒၣ်လၢတၢ်ဒုးတၢ်ယၤလၢထံတခီပၤလၢပီၣ်လဲၣ်သူ လၢ Russia ဒီး Ukraine ခးလိာ်အသးန့ၣ်နီၤ, လၢတၢ်တပာ်သူၣ်ပာ်သးဘၣ်အပူၤနီၤ, ဖဲအံၤနကထံၣ်ဝဲဒၣ်လၢ GMT တၢ်ဆၢကတီၢ်ဖဲ 7 နၣ်ရံၣ် မံးနံး 30 local time လၢအဝဲသ့ၣ်အိၣ်တခီပၤသ့ၣ်နီၤ, local time တခီပၤန့ၣ်န့ၣ်, တဲဝဲဒၣ်လၢ accident ကဲထီၣ်အသးလၢ latex နီၤ, Romania အကဘီသန့တတီၤလၢဘၣ်တၢ်ကိးအီၤလၢ အဝဲ Constanta နီၤ, Constanta port နီၤ, Constanta port န့ၣ် အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲဖဲန့ၣ်န့ၣ်နီၤ တဲဝဲဒၣ်လၢပှၤသံဒုတအိၣ်ဘၣ်န့ၣ် ဘၣ်ဒိဘၣ်ထံးဒု ဒိၣ်ဒိၣ်မုၢ်တအိၣ်စ့ၢ်ကီးဘၣ်. ဒီးဂ့ၤကလၤနီၤ, ဘၣ်မနုၤဃိလဲၣ်, ဘၣ်မနုၤဃိလၢအဝဲပိၢ်ထီၣ်ဒီးလၢခဲအံၤ ပမ့ၢ်က့ၤကွၢ်က့ၤန့ၣ် တနွံမးတအိၣ်ဒံးဘၣ်နီၤ လၢ Romania န့ၣ် ဒ်သိးပတဲန့ၣ် တၢ်တဘၣ်ဃူတၢ်တဘၣ်ဃးန့ၣ် အဝဲသ့ၣ်ဟီဒုန့ၣ် လၢပှၤဒုးလီၤဒုးလိာ်သးန့ၣ် ဘၣ်ဒိဘၣ်ထံးအိၣ်စ့ၢ်ကီး ဖဲအမဟါကအုပှၤခးဝဲဒၣ် parliament ဖျၢၣ်န့ၣ်ဧါ, သုမ့ၢ်သ့ၣ်နီၣ်က့ၤဖဲန့ၣ်မ့ၢ်နီၤ ဘၣ်ဒိခံဂၤန့ၣ်, ဒီးမၤဒီးတအါသီဘၣ်ဒီးခဲ ပှၤခးလိာ်ခးလိာ်သးဒီး လဲၤဘၣ်ဒိကဒီးဒီးအဝဲအ port မ့ၢ်နီၤ ကဘီသန့တတီၤစ့ၢ်ကီးဖဲန့ၣ်လီၤ. ဒီးအခီပညီသးလဲၣ် တၢ်မနုၤလဲၣ် ဖဲဖဲအံၤဒုန့ၣ် ယက သုးလၢစ့ပာ်နီၤ နမ့ၢ်ဖးဝဲဒၣ်ဖဲဖဲအံၤဒုန့ၣ် Ukraine တဲဝဲဒၣ်ကဲ အခီၣ်ထံးခါကဲထီၣ်သးန့ၣ် နမ့ၢ်ဖးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်ဖဲမ့ၢ်နီၤ သမူသကိးနီၤ Ukraine သူဝဲဒၣ် Ukraine သူဝဲဒၣ်အ naval drone မ့ၢ်နီၤ drone လၢထံ ထံဖံးခိၣ်ခးတၢ်တရၢန့ၣ် explode off ဝဲဒၣ် Romania coast ဘီသန့ဒီးဖဲ Friday မ့ၢ်နီၤ ဒ်သိးပတဲန့ၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤအိၣ်ဝဲဒၣ်ဖဲအံၤနီၤ လီၤယကက့ၤသုးကဒါက့ၤဝဲဒၣ်လၢ video မ့ၢ်ဘၣ်လၢတၢ်ဂီၤတဘ့ၣ်လၢ ယကနဲၣ်ဖျါသုနီၤ. ကဲ သုမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ် နမ့ၢ်နထံၣ်ဝဲဒၣ်တၢ်ဘီဘီ တၢ်ဂီၤတတိၢ်န့ၣ်ဧါ သမူသကိးသ့ၣ်, သုမ့ၢ်ထံၣ်ဝဲဒၣ်တၢ်ဂီၤတတိၢ်န့ၣ် ကဲဝဲဒၣ် port တခါဃီလၢပတဲန့ၢ်လိာ်သးလၢ ဘၣ်တၢ်ခးအီၤပိၢ်ဖးဝဲဒၣ်န့ၣ်လီၤ. ဒီးနမ့ၢ်ထံၣ်ဝဲဒၣ်ပီၣ်လဲၣ်ဖဲတဘ့ၣ် လၢလါတဘ့ၣ်န့ၣ် ကဲဝဲဒၣ်ပီၣ်လဲၣ်သူနီၤ, Black Sea နီၤ ပီၣ်လဲၣ်သူ, ဒီး Ukraine ကီၢ်အိၣ်ဝဲဒၣ်ဖဲလဲၣ်, Ukraine ကီၢ်န့ၣ် အိၣ်ဝဲဒၣ်လၢတၢ်ခိၣ်ဒီ နမ့ၢ် ယကသုးအ့ၣ်လီၤလီၤ ယကထုးဃီၤတစဲးဖိနီၤ, သုမ့ၢ်ကွၢ်ဝဲဒၣ်ဖဲန့ၣ် Ukraine ကီၢ်အိၣ်ဝဲဒၣ်ဖဲအံၤ, ဒီးအဝဲပီၣ်လဲၣ်သူအိၣ်ဝဲဒၣ်ဖဲအံၤ, ဒီးတၢ်ဂီၤတတိၢ်န့ၣ် port နီၤ ကဘီသန့လၢအပိၢ်ထီၣ်န့ၣ် အိၣ်ဝဲဒၣ်ဖဲတၢ်တီၤအံၤလၢ Romania ကဘီသန့ဖဲအံၤ, နမ့ၢ်ကွၢ်လၢအဘူးန့ၣ် တဘူးဘၣ်, နမ့ၢ်ကွၢ်က့ၤအဖျါဘူးဘူးဖိလီၤ. နမ့ၢ်ကွၢ်ဝဲဒၣ်တၢ်လီၢ်ဖဲ တၢ်လီၢ်ဃီဒီးကိးဝဲဒၣ်လၢ Azov မ့ၢ်နီၤ, ပီၣ်လဲၣ် Azov Sea နီၤ ဖဲဖဲအံၤ, ဒီးဖဲဖဲအံၤဒ်န့ၣ် အဝဲခးလိာ်အသးဒ်န့ၣ် နမ့ၢ်ကွၢ်လၢကၠီၤကၠံဒုးဖးယံၤညါ, မ့ၢ်ကွၢ်က့ၤဒီးဘူးသနာ်က့ နီၢ်ကီၢ်န့ၣ် တမ့ၢ်တၢ်ဘူးဖးယံၤဖိညါ, ဒီးအိၣ်ဒီးလဲၤခးခးလိာ်သးဒီး drone လဲၤလီၤတဲာ်ဘၣ်ဒီးအဝဲဒၣ်လၢ port တခါအံၤဘၣ်မနုၤအဃိလဲၣ်နီၤ. ဖဲမုၢ်ကအုလၢတၢ်ကစီၣ်တဲဝဲဒၣ်အသိးန့ၣ်, တၢ်ကစီၣ်ကွဲးဝဲဒၣ်အသိးန့ၣ် သုကထံၣ်ဝဲဒၣ်ဖဲယဒုးနဲၣ်န့ၣ်နီၤ, သုမ့ၢ်အဲၣ်ဒိးလဲၤကွၢ်လဲၤကွၢ်ဝဲဒၣ်သ့, နီၤ နမ့ၢ်တပၢၢ်ဘၣ်န့ၣ် ယကတဲပၠးထီၣ်ဝဲဒၣ်ဖဲဖဲအံၤ, အဝဲအံၤလၢခးလိာ်သးဖဲပီၣ်လဲၣ်သူ ဒီးလဲၤဘၣ်ဝဲဒၣ် Romania ပီၣ်လဲၣ်သန့ဖဲဒီး သုမ့ၢ်ကွၢ်လၢဟီၣ်ခိၣ်မ့ၢ်နီၤ အဝဲအံၤဃီန့ၣ် မၤသးစဲးအံၤ, ကဲ ဘီဒ်န့ၣ် ခးလိာ်ခးလိာ်အသးဘျီဒ်န့ၣ် တဲဝဲဒၣ်လဲၤဘၣ်ဝဲဒၣ်န့ၣ် တၢ်ဂ့ၢ်ဒ်လဲၣ်နီၤ, Ukraine တဲဝဲဒၣ်ကဲအံၤလၢသး ခး blow အီၣ်ဝဲဒၣ်မ့ၢ်နီၤ, ခးဝဲဒၣ် Russia အကဘီ vessel မ့ၢ်နီၤ, ကဘီတီဒၣ်န့ၣ် လွံၢ်ဘ့ၣ်, ဒီးခီဖျိသးလၢခးလိာ်ခးလိာ်သးဒီး တဲဝဲဒၣ်သး drone တဘ့ၣ်အကျါန့ၣ် လဲၤတလၢဘၣ်ဒီး လဲၤဘၣ်ဝဲဒၣ် Romania အကဘီသန့န့ၣ်လီၤ. အနီၢ်ကီၢ်ဒီးတမ့ၢ်လၢအဲၣ်ဒိးခးဝဲစ့ၢ်ကီးဘၣ် သနာ်က့လၢတၢ်တပာ်သူၣ်ပာ်သးအပူၤဘၣ်ဒီး တၢ်တလံၤတပျၢ်သတးနခးလိာ်သးမ့ၢ်နီၤ, ဒီးလဲၤဘၣ်ဝဲဒၣ်ဒ်န့ၣ်မ့ၢ်နီၤ. အခီၣ်ထံးခါန့ၣ် တယာ်တဘၣ်ဘၣ်, Romania န့ၣ်မ့ၢ် အတၢ်ဘၣ်လၢ Ukraine အ drone ဧါ, မ့ၢ်အဘၣ်လၢ Russia အ drone ဧါ confirm ဝဲတဘၣ်ဘၣ်နီၤ. Confirm ဝဲတဘၣ်ဘၣ်သနာ်က့ Ukraine ကစၢ် confirm လီၤ မ့ၢ် ခီဖျိသးလၢယ blown ဝဲဒၣ် ယခးဝဲဒၣ် Russia ကဘီတီတၢ်ကဘီ သ့ၣ်တဖၣ်န့ၣ် ဟဲမၤဒီးမနုၤလဲၣ် ဘူးထီၣ်ဝဲဒၣ်ဖဲပီၣ်လဲၣ် Azov ဖဲန့ၣ် အတၢ်ဟဲဒ်သိးလၢကဟဲတီအီၣ်ဟုၣ်ဝဲဒၣ် Ukraine တၢ်ချံတၢ်သၣ်, တၢ်သၣ်တမ့ၢ်ဘၣ် ကဲတၢ်ချံမ့ၢ်နီၤ, Ukraine န့ၣ် အဝဲထုးထီၣ် export ဝဲဒၣ်တၢ်ချံမ့ၢ်နီၤ, ထီၣ်နီၣ်ချံဘုချံသ့ၣ်တဖၣ်န့ၣ်, ဘုချံမ့ၢ်ဘၣ် ထီၣ်နီၣ်ချံပဲချံစရၢန့ၣ်မ့ၢ်နီၤ, ဒီးအဝဲ အဂၤတမံၤဟီန့ၣ် တဲဝဲဒၣ်လၢကဘီလၢထီၣ်ထီၣ်လီၤလီၤလၢ Russia တၢ်ဖဲဖဲ Vancer တီဝဲဒၣ်သိလၢ ခီပညီ Russia သုးသ့ၣ်တဖၣ်အဂီၢ်န့ၣ် နချုးတဂ့ၤ နမ့ၢ်ချုးနဘၣ်ယါလီၤမ့ၢ် တၢ်သ့ၣ်တဖၣ်န့ၣ်နီၤ အဝဲယါဝဲဒၣ်အဃိသတးန့ၣ်နီၤ လဲၤကဲထီၣ်သးကဲမ့ၢ်နီၤ, ဒီး Romania ခီဒုးတဲဝဲဒၣ်လၢ ကိၢ်ထီၣ်ဝံၤလီၢ်ခံန့ၣ် တဲဝဲဒၣ် drone ဟဲယူၤဒုးတဘ့ၣ်ခံဘ့ၣ်ဒံး တဲဝဲဒၣ် drone ဟဲဃီၤဒုးတဘ့ၣ်ခံဘ့ၣ်ဒံး ဘၣ်ဆၣ်န့ၣ်လၢလီၢ်ခံတဲဒ်သိးပတဲမ့ၢ်နီၤ မ့ၢ်ဒၣ် Ukraine အ drone လီၤ တၢ်န့ၣ် Ukraine မ့ၢ်တ confirm ဆိဝဲဘၣ်ဒီး ပှၤကဆှီကဒီးလၢ Russia လီၤ အဝဲ Russia ခးဒီးတၢ်ဒီးလံ drone လီၤတဲာ်ဒီးလံနီၤ, သနာ်က့တၢ်တဘျီညါဒီး Ukraine အ drone Ukraine တဲဝဲဒၣ်လၢသးကစၢ်တၢ်န့ၣ်လီၤ တဲဝဲဒၣ်ကန့ၣ် ဒီးလၢခးလီၤခးလီၤသးတနံၤညါအံၤန့ၣ်ဒီး ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ် နၤခးခးယဲၢ်ခးခး ခးလီၤသးဆူၣ်ဖီခိၣ်န့ၣ်ဒီး Ukraine န့ၣ် တဲဝဲဒၣ်တၢ်တတီၤညါအံၤန့ၣ်ဒီး ခးလီၤခးလီၤသးန့ၣ်ဒီး လဲၤဘၣ်ဝဲဒၣ် nuclear power plant တဖျၢၣ်အံၤသ့နီၤ ကိးဒၣ် Zaporizhzhia တဖျၢၣ်အံၤန့ၣ် အနီၢ်ကီၢ်ဒ်ဒီးအကဲ ခီၣ်ထံးကဒီး Ukraine တၢ် သနာ်က့လၢလီၢ်ခံအီၤဒ်ဒီး Russia သ့န့ၢ်ဝဲဒၣ်ဒီး ကဲထီၣ် Russia တၢ် အဖီခိၣ်န့ၣ်ဒီး လၢခးလီၤခးလီၤသးန့ၣ် လဲၤခးဘၣ် ခးလီၤသးဖဲဘၣ်ဝဲဒၣ်ဖဲယဲၢ် nuclear power plant အကပိာ်ကပၤဖဲမ့ၢ်နီၤ, ကပိာ်ကပၤဟဲဒီးလီၤဘၣ်ယိၣ်တမူတကိးသ့ၣ် ဒ်သိးပတဲန့ၣ် လဲၤခးသမုၣ်သပၢၤ အတၢ်ဖိတၢ်လံၤထူၣ်မုၢ်ထူၣ်ဖျိသဝံဟးထီၣ်တမ့ၢ်တၢ်ဂ့ၤဘၣ်နီၤ, မ့တမ့ၢ်နာ်က့ nuclear အတၢ်စုတၢ်ကဝဲၤ nuclear electricity generator မ့ၢ်ဂ့ၤန့ၣ် နလဲၤခးလီၤသးန့ၣ် မ့ၢ်တၢ်လီၢ်လၢအပူၤဖျဲးဘၣ်, တမ့ၢ်တၢ်လီၢ်လၢအစံးဘၣ်မ့ၢ်နီၤ, သနာ်က့တဲဝဲဒၣ်လၢခးဝဲဒၣ်တနံၤညါအံၤန့ၣ်ဒီး လဲၤဘၣ်ကဒီးဝဲဒၣ်ဖဲတၢ်ပိာ်တၢ်ပာ်ဖဲန့ၣ်လီၤ. ဒီး Russia ဒုးသးတမံကဒီးဝဲဒၣ် Ukraine ဘၣ်န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. ဒီးလၢ မ့မ့ၢ်လၢ Russia တဲဝဲဒ်လဲၣ် Russia နာ်က့တဲဝဲဒၣ်တနံၤညါအံၤနီၤ ဖဲလါယူၤ ယဲၢ်သီန့ၣ် သးခးဝဲဒၣ်တၢ်လီၢ်အတီၤ 142 တီၤလၢ တလံလၢအဝဲ Ukraine အကီၢ်မ့ၢ်နီၤ, ဒ်သိးပတဲန့ၣ် ပမ့ၢ်လဲၤဃုဝဲဒၣ်လိၤလိၤဘၣ်ဃးလၢတၢ်ဒုးတၢ်ယၤအက့ၢ်အဂီၤန့ၣ် အခးလိာ်သးကိးမုၢ်နံၤ ခးလိာ်သးဆူၣ်ဘၣ်, တၢ်မ့ၢ်သးတၢ်သ့ၣ်တဖၣ်န့ၣ် ပတဲဒ်ပတတဲအါထၢနံၤညါဘၣ်, ပတဲဝဲဒၣ်လၢတၢ်ဂ့ၢ်တၢ်ကျိၤ တၢ်ပိာ်ထွဲလၢတၢ်လၢပဘၣ်သ့ၣ်ညါတၢ်လၢ update သးသ့ၣ်တဖၣ်န့ၣ်မ့ၢ်နီၤ, တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အန့ၣ်တခါလၢပတဲဘၣ်န့ၣ်သးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ခးလိာ်သးဖဲလဲၣ်ခးလိာ် ဒုးလိာ်သးဖဲလဲၣ်ဒုးလိာ်န့ၣ် တဲဝဲဒၣ် အကတၢၢ်န့ၣ်နီၤ အဝဲသ့ၣ်အၢၣ်လီၤလီၤဒီးသးသီတဝီဒီးလၢဆီတလဲဝဲဒၣ်သုးန့ၣ်လီၤ. သုထံၣ်ဘၣ်ဝဲဒၣ်ဖဲအံၤ သုးသ့ၣ်တဖၣ်အံၤမ့ၢ်နီၤ နကွၢ်ဒီးညါတပှၢ်ပသ့ဝဲညါဘီလီၤ. ဒီးအဝဲအံၤ သးခုဝဲဒၣ်ဒိၣ်မးလၢခံကပၤလၢာ်န့ၣ် အၢၣ်လီၤလိာ်အသးလၢ ပျဲလီၤက့ၤဝဲဒၣ်တဂၤကစၢ်သုး တဂၤကစၢ်သုးတပၤန့ၣ် 185 ဂၤ, Russia ပျဲလီၤ 185 ဂၤ ဒီး Ukraine ပျဲလီၤဝဲဒၣ် 185 ဂၤ, ခံကပၤလၢာ်အဃိဒီး လၢပှၤသ့ၣ်တဖၣ်အဂီၢ်ဒီး မ့ၢ်တၢ်သးခုလီၤ. ဒီးက့ၤအိၣ်ဘှံးအိၣ်သါ အီၣ်ဂံၢ်အီၣ်ဆၢတပျၢ်လၢဘၣ်လဲၤဒုးဒီးတၢ်လီၤ. မၤဒ်လဲၣ်ဒ်လဲၣ်ဂ့ၤန့ၣ် က့ၤလဲၤက့ၤလဲၤက့ၤဝ့ၤဝီၤဖဲန့ၣ် ယံာ်လီၤတဟဲက့ၤဘၣ်ဘၣ်သ့စ့ၢ်ကီးလီၤမ့ၢ်နီၤ. အဝဲအံၤတခါစ့ၢ်ကီးန့ၣ်လီၤ. ဒီးဖဲဖဲအံၤန့ၣ် ယကတဲဝဲဒၣ်ဆူတၢ်ဂ့ၢ်လၢတၢ်မဲာ်ညါတခါ ပကလဲၤထီၣ်ဆူမုၢ်ထီၣ်တခီပၤနီၤ အဝဲပတဲတဲဝဲဒၣ်လၢ Euro မုၢ်ထီၣ်တခီပၤလၢ Ukraine Russia ဝ့ၤဒီးတဘဲဒီး ပကလဲၤထီၣ်ဆူမဲာ်ညါကဒီးတခါလၢ ဖဲအံၤ ပဒုးန့ၢ်တစဲးဖိ Sorry, ကဲနီၤ သမူသကိးသ့ၣ် သုမ့ၢ်ကွၢ်ဝဲဒၣ်ဖဲမ့ၢ်နီၤ, တၢ် လၢအံၤတဂၤလၢအံၤတဂၤဒုး ပှၤ super power ထံကီၢ်မံၤဒိၣ်သၣ်ဒိၣ်ဒုး ပသ့ၣ်ညါပှဲၤကဲလံ, ဒီးလၢအံၤတဂၤန့ၣ်က့တ super power ဘၣ်နာ်က့အမံၤဒိၣ်က့နီၤ လၢအံၤတဂၤအံၤ, ပှၤတဲဝဲလၢအလီၤဂာ်ယၤတၢ်ဂၤအံၤမ့ၢ်အံၤ Kim Jong Un န့ၣ်နီၤ တ super power ဘၣ်နာ်က့ အဝဲန့ၣ်မံၤဒိၣ်ယၤ အဝဲန့ၣ်လီၤမၢ်လၢတၢ်ကစီၣ်ပူၤန့ၣ် ပှၤကဘၣ်ဟဲဖျိးလီၤမၢ်မးလီၤ. ဘူးဒၣ်တဘူးဒၣ်သ့ၣ်ညါဘၣ် မိၣ်သးဒုးဒၣ် ပှၤတကွဲ ပှၤတဖု ပှၤတကွဲနုာ်အီၤနီတဂၤစ့ၢ်ကီးဘၣ်. ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ လါမ့ၤအတီၢ်ပူၤန့ၣ်နီၤ ကီၢ်ခိၣ် Donald Trump လဲၤအိၣ်သကိးဝဲဒၣ် Xi Jinping တရူးအကီၢ်ခိၣ် လၢလါမ့ၤ 13 သီတုၤ 15 သီ ဝံၤလီၢ်ခံနီၤ Xi Jinping တဂၤအံၤ ပှၤလဲၤအိၣ်သကိးဖးမုာ်ညါ ဒီးအဝဲလါမ့ၤ 19 သီတုၤသီ 20 န့ၣ် Putin လဲၤလီၤအိၣ်သကိးဝဲဒၣ် Xi Jinping နီၤ ဒီးအဝဲအံၤ ခဲကအုတနွံကဒီး ထီၣ်ဒီးတနွံလါယူၤ 8 သီတုၤ 9 သီန့ၣ် Xi Jinping လဲၤအိၣ်သကိးဒီးဝဲဒၣ်လၢ Kim Jong Un ကဒီးနီၤ နဆိကမိၣ်ပှၤ Xi Jinping တဂၤ တၢ်ခံဂၤလဲၤအိၣ်ကိးဒီး ကဘၣ်လဲၤအိၣ်ကိးဆိတၢ်ခံဂၤတမ့ၢ် လၢအလဲၤအိၣ်ကိးဒီးလၢ Kim Jong Un ဒီး ခဲကဲပကတဲတစဲးဖိနီၤ တၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးလဲၤက့ၤ အဃိလၢဖဲပတဲဘၣ်ဃးပှၤထံဂုၤကီၢ်ဂၤတၢ်ဟူးတၢ်ဂဲၤန့ၣ် တၢ်ပတဲ global news မ့ၢ်ဧါ အိၣ်ဝဲတၢ်တရၢအံၤန့ၣ် မ့ၢ်တဲအီၤဒီးတဘၣ်ဃူဘၣ်ဃးဒီးပပှၤကလုာ်ဘၣ်, တဘၣ်ဃူဘၣ်ဃးဒီးပှၤကညီဘၣ် အမ့ၢ် နကဒၣ်လၢပကနၣ် ပ follow ဖီခိၣ်န့ၣ် ပသ့ၣ်ညါမးနီၤ ပထံတဘ့ၣ်ကီၢ်တဘ့ၣ်ဟူးဂဲၤဟူးဂဲၤကဲလဲၣ်, မတၤအိၣ်တီၢ်လၢတၢ်လီၢ်ခံလဲၣ် မတၤလဲၤလၢတၢ်မဲာ်ညါလဲၣ်, မ့မ့ၢ်ဝဲဒၣ်ပပှၤကလုာ်ဒီး ပတတဲလၢအဂ့ၢ်ဘၣ် အိၣ်တီၢ်ဖဲန့ၣ်ဘ့ၣ်ဘ့ၣ်လီၤ, လဲၤတုၤက့ၤတုၤနီပူၤဒီးဘၣ်အ့ၣ်လိာ်သးဘၣ်ဖဲလီၤ, ခဲခဲအံၤန့ၣ် အဝဲ လၢ တၢ်ဂ့ၢ်တခါအံၤဖီခိၣ်န့ၣ် ယကတဲဝဲဒၣ်ကဲအံၤနီၤ, တၢ်ဟူးတၢ်ဂဲၤအိၣ်ဝဲဒၣ်ခံခါလၢ တၢတခါ Xi Jinping လဲၤလီၤဆူ North Korea အဂ့ၢ်, ခံခါတခါဘၣ်ဃးဒီးကီၢ်ခိၣ် Donald Trump ခဲန့ၣ် စးထီၣ် မၤဟူးထီၣ်အခံနီၤ, စံးတၢ်န့ၣ် အဝဲအိၣ်ဆ့ၣ်နီၤခံတတုၤလီၤလၢၤဘၣ်, လၢကဘၣ်လဲၤတဲဒီးတၢ်ဒီး Kim Jong Un အသီတဘျီ ဒ်သိးလၢအဝဲပၢတၢ် 1.0 တၢတထၢအသိး လၢဘၣ်ဃး nuclear တၢ်ဂ့ၢ်စ့ၢ်ကီးနီၤ, အဝဲခံဝီန့ၣ်ကဘၣ်မၤစ့ၢ်ကီးန့ၣ်လီၤ. ကဲဖဲဖဲန့ၣ် ယကက့ၤကဒါဝဲဒၣ်လၢတၢ်ဂီၤမူမူလီၤ ယကဒုးနဲၣ်ကဲအံၤ, တၢ်ဂီၤတခါဒ်န့ၣ် ကဲဝဲဒၣ်တၢ်ဂီၤလီၢ်လံၤလၢ 2019 Xi Jinping လဲၤအိၣ်သကိးဝဲဒၣ် Kim Jong Un န့ၣ်လီၤ. တၢ်ဒီသူၣ်ဒီမုၢ်နီၤ, တၢ်ဒီသူၣ်ဒီမုၢ်အိၣ်ကိးလီၤသးန့ၣ်ဒုး တမ့ၢ်တၢ်လၢအစါဘၣ်, နအိၣ်ဒၣ်မၤသကိးဖီၣ်လိာ်စုစံးဘှီအံၤ, သနာ်က့တၢ်လၢအလီၤဆီအိၣ်ဒၣ်ဖဲခံထံၣ်သၢထံၣ် ပကတဲန့ၣ်လၢပကြၢးပာ်သူၣ်ပာ်သး, ခဲခဲန့ၣ် တရူးန့ၣ် အဝဲ I try to play role, အဝဲဂဲၤလိာ်ကွဲဝဲဒၣ်ဒ်သိးလၢ အဂဲၤဝဲဒၣ် ခီပညီ try to play be အဝဲဒၣ် idol မ့ၢ်နီၤ, ဒ်သိးလၢကကဲဝဲဒၣ် မံဒါလိၤလိၤ စးလဲၤလိၤလိၤမ့ၢ်နီၤ, ကကဲပှၤအရ့ဒိၣ်ကဲန့ၣ်မျိုးန့ၣ်, မ့ၢ် Kim Jong Un အမါတဂၤဒီး တိၢ်တၢ်ဂ့ၤဘၣ် မ့ၢ်ကဟဲဖျါထီၣ်တဘျီ, တပိာ်ဖျါတၢ်ကစီၣ်အါဘၣ်နီၤ, ဒီးဖဲဖဲအံၤ လါမ့ၤဝဲလဲၣ်, လါ June 8 သီတုၤ 9 သီန့ၣ် တၢ်ကစီၣ် confirm လီၤတံၢ်လီၤဆဲးလံ ဒ်သိးလၢပတဲသ့မဟါကအုန့ၣ် ပနၢ်ဟူလၢမ့ၢ် Xi Jinping ကလဲၤလၢ North Korea ဒီးလဲၤတပှၢ်တၢၢ်လီၤ. တၢ်ကစီၣ် confirm ဝဲဒၣ်လံ. ကဲလဲၤဒီးလဲၤမၤတၢ်မနုၤလဲၣ်. တၢ်လၢအယိယိဖိတခါလၢပနၢ်ပၢၢ်န့ၣ် North Korea န့ၣ် ကဲဝဲဒၣ်ထံကီၢ်တဘ့ၣ်လၢတဒိကနၣ်ဝဲဒၣ်ဟီၣ်ခိၣ်ဒီတဖျၢၣ်တၢ်သိၣ်တၢ်သီမနုၤမးမး ပှၤတဲတ့ nuclear ရ့တတ့ ပှၤတဲတ့မျိာ်ရ့တတ့, အဃိန့ၣ် ဘၣ်တၢ် sanction ဘၣ်တၢ် ban အီၤလၢထံဒိၣ်ကီၢ်လဲၢ်, ကီၢ်ယူရိကီၢ်အမဲရကၤ, ဒီးအမူကီးတအိၣ်အါဘၣ်. သနာ်က့န့ၣ် အစှၤကတၢၢ်န့ၣ် အတၢ်အိၣ်ဒံး ဘၣ်ဃးလၢတၢ်ကွၢ်ထွဲအီၤလၢမုၢ်ကျိၤဝဲၤကွာ် ပနံာ်တၢ်ကၤစံးဘှီယဲၢ်ထံဖိကီၢ်ဖိအဂီၢ်န့ၣ် အိၣ်ဒီးတရူးဒီး Russia မ့ၢ်ဧါ အဝဲန့ၣ် ဒီး တၢ်လၢပနၢ်ပၢၢ်ယိယိဖိတခါနီၤ, သနာ်က့န့ၣ် ဖဲဖဲန့ၣ် ပှၤ expert professional ပှၤနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် ကွၢ်ဝဲဒၣ်တၢ်ဟူးတၢ်ဂဲၤတခါအံၤ Xi Jinping န့ၣ် အဝဲတလဲၤဝဲဒၣ်လၢ North Korea ဘၣ်န့ၣ် လၢ အလဲၤဝဲဒၣ်အကတၢၢ်တဘျီဖဲ 2019 နီၤ ခဲတုၤခဲခဲန့ၣ် ပှဲၤနံၣ်လီၤ. ယဲၢ်နံၣ်ဃုနံၣ်နီၤ နလီၤဃုနံၣ်ဒီးအဝဲ 2026 အတီၢ်ပူၤန့ၣ် အဝဲတပိာ်ဟးလၢၤပှၤထံပှၤကီၢ်အါဘၣ်. နမ့ၢ်သ့ၣ်နီၣ်ထီၣ်မဟါကအုလၢ sorry, Putin မၤဝဲဒၣ်အ victory day နာ်က့န့ၣ် တၢ်မၤနၢၤမုၢ်နံၤ victory day နာ်က့န့ၣ် Xi Jinping တလဲၤဘၣ်. ဒီး 2026 မ့ၢ်တၢ်ဆိကတၢၢ်တဘျီ Xi Jinping ဟးထီၣ်လၢကီၢ်ချၢ ဟးအိၣ်ကိးဝဲဒၣ် သိၣ်မှံၤသ့ၣ်တဖၣ်မ့ၢ်နီၤ, လဲၤဃုထၢဝဲဒၣ်ကီၢ်ဆိကတၢၢ်န့ၣ်လၢအမ့ၢ်ဝဲဒၣ် North Korea န့ၣ်လီၤ. ဒီးအဃိန့ၣ်န့ၣ် sorry, အဃိန့ၣ်န့ၣ် ပှၤ expert သ့ၣ်တဖၣ်န့ၣ် ဒွးဝဲဒၣ်ကဲကဲအံၤမ့ၢ်နီၤ ကွၢ်ဝဲဒၣ် တဲဝဲဒၣ်လၢ တၢ်ဂ့ၢ်ခံထံၣ်သၢထံၣ်တၢထံၣ်နီၤ ပကတဲဘၣ်ဃးလၢ geopolitics, geopolitics တဲဝဲဒၣ်ကဲအံၤနီၤ တဲဝဲဒၣ်လၢ ပမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤဒီးထံရူၢ်ကီၢ်သဲးနီၤ, geopolitics မ့ၢ်ဧါ ဘၣ်ဃးလၢဟီၣ်ခိၣ်ဂီၤဒီးထံရူၢ်ကီၢ်သဲးဟီဒ်န့ၣ် တရူးအီၤဒီးလၢမုၢ်ထီၣ်တခီပၤန့ၣ်နီၤ အဝဲန့ၣ် အဲၣ်ဒိးဒိၣ်စိဘၣ် ဒိၣ်စိပာ်စၢၤလံ, ဒီးတအဲၣ်ဒိးဝဲဒၣ်လၢ ခီပညီ အပတီၢ် အ power သ့ၣ်တဖၣ်န့ၣ် တဘၣ်လီၤဘၣ် တၢ်ခဲလၢာ်ခဲလၢာ်ခဲလၢာ်ခဲဆ့လၢပှၤမ့ၢ် တၢ်ဟူးတၢ်ဂဲၤလၢမုၢ်ထီၣ်လၢန့ၣ်တခီပၤ ဟီၣ်ကဝီၤဖဲန့ၣ်န့ၣ် ကဘၣ်လဲၤခီဖျိအီၤ ပှၤကပာ်ဂံၢ်ပာ်ဘါအီၤ အဝဲကဘၣ်ကဲမ့ၢ်သါနီၤ အဲၣ်ဒိးတဲက့န့ၣ် စံးဒၣ်န့ၣ် အဝဲအ position အပတီၢ်အလီၢ်လၤသုတလီၤလၢ Russia အဖီလာ်အဂီၢ်တဂ့ၤ. အပတဲအီၤဒ်လဲၣ် လီၤဂာ်လၢမ့ၢ် ဒီသိၣ်ဒီမုၢ်ဒီး Russia ဒၣ်မ့ၢ် အဒီသိၣ်ဒီမုၢ်တၢ်ကယၢၤ က့ၤကွၢ်ကဒါက့ၤလၢ ကဲဘၣ်ဃးလၢ ကဲနီၤ ဟ့ၣ်တၢ်ဒိဒ်သိးလၢ တၢ်ဂ့ၢ်ကီမ့ၢ်အိၣ်ထီၣ်မ့ၢ်ဂ့ၤ တၢ်ဂ့ၢ်မ့ၢ်အိၣ်ထီၣ်တမံၤမံၤမ့ၢ်ဂ့ၤဒီး North Korea ဒ်သိးလၢ Kim Jong Un ပြဿနာ မ့ၢ်ထီၣ်မ့ၢ်ခါန့ၣ် ပှၤမ့ၢ်လိၣ်ဘၣ်ပှၤကျဲၤဒၣ်လဲာ်န့ၣ် အဝဲဒၣ် တရူးန့ၣ် အဲၣ်ဒိးဝဲဒၣ်လၢပှၤကဘၣ်လဲၤခီဖျိအီၤ ပှၤကဘၣ်မၢအီၤ ကဲမ့ၢ်နီၤ ဒ်သိးန့ၣ် အဲၣ်ဒိး play ကဲဝဲဒၣ် စးလဲၣ် အဲၣ်ဒိးကဲမ့ၢ်သါတဂၤဃီ ကဲမ့ၢ်နီၤ ဒီးဘၣ်မနုၤအဃိလဲၣ်န့ၣ် အဝဲသး မ့ၢ်တဲန့ၣ် ကွၢ်စူၣ်ဝဲဒၣ်ဒီးသးတမုာ်ဝဲဒၣ်အါအါဘၣ်လၢ North Korea အတၢ်ဖီၣ်လိာ်စုဒီး Russia န့ၣ် ဘၣ်ယိၣ်ဝဲဒၣ်လၢကဘူးဒိၣ်န့ၢ်အီၤ ဘၣ်ယိၣ်လၢတၢ်ကအါတလၢ က cross the line ကလဲၤတလၢလၢအဝဲန့ၣ် ခီပညီပှၤတနီၣ်ဘၣ်လၢၤဘၣ် ပှၤတသ့ၣ်နီၣ်လၢၤဘၣ် ဒီးပှၤပာ်လုၢ်ပာ်ပှ့ၤလီၤ ပှၤတဆၢသၢဘၣ်လၢၤဘၣ် ဘၣ်ယိၣ်ယဲန့ၣ်က့ ဒီးဘၣ်မနုၤဃိလၢဖဲလၢ North Korea လီၤဒ့လီၤတီၢ်ဆၢကတီၢ်န့ၣ် ပှၤလၢဝံထီၣ်န့ၣ် စံးဘှီယ့မနုၤမတၤန့ၣ် ကဲတရူးမ့ၢ်နီၤ. အဃိန့ၣ် ကဘၣ်ယိၣ်လၢပကလဲၤကပာ်အီၤ. အဃိန့ၣ် တၢ်ဒ်အံၤန့ၣ် သုတကဲန့ၣ် ကဘၣ်လဲၤအိၣ် ဘၣ်လဲၤအိၣ်ကိး ဘၣ်လဲၤတဲဆိမ့ၢ်နီၤ. မနုၤမတၤ ဘၣ်မနုၤဃိလဲၣ် တၢ်ခံဆၢအိၣ်န့ၣ် ဖျါရှဲလီၤ. လၢအဝဲအိၣ်ဝဲဒၣ်တကပၤဃီဒီး Russia လၢတၢ်ဒုးတၢ်ယၤမ့ၢ်ဂ့ၤ လၢမနုၤမတၤမ့ၢ်ဂ့ၤ လၢအဝဲဒၣ် world stage လၢပှၤမ့ၢ်အိၣ်ဖှိၣ်အိၣ်တံၢ်ဘၣ် UN မ့ၢ်ဂ့ၤန့ၣ် အဝဲသ့ၣ်ကလုၢ်တဖျၢၣ်ဃီလီၤ. အဖီခိၣ်န့ၣ်ဒီး အဝဲဒၣ် Xi Jinping န့ၣ် ဘၣ်ယိၣ်ဝဲဒၣ်လၢခဲကအု ကတလၢဘၣ်ဖုးအခၢး, ခဲကအုဒီး Kim Jong Un ကသးပ့ၤနီၣ်ဘၣ်ဖုးအီၤဒီး လၢတၢ်ခဲလၢာ်ခဲဆ့အပူၤဒီး ပှၤကပာ်တ့ၢ်ဘၣ်ဖုးအီၤက့န့ၣ်အဃိန့ၣ် လဲၤဝဲ, ဒီးအဂၤတမံၤ မ့ၢ်တဲယဲၢ်ဒုဒီး ကဲ အဘၣ်လီၤအဘၣ်ဘၣ်ယိၣ်ဝဲ, အဘၣ်ယိၣ်ဝဲ ဘၣ်မနုၤဃိလဲၣ် အဝဲအဲၣ်ဒိးဟံးဝဲဒၣ် power သ့ၣ်တဖၣ်န့ၣ်န့ၣ် ခဲလၢာ်ခဲဆ့ဘၣ်ဃးလၢ Indo-Pacific လၢမုၢ်ထီၣ်လၢနခီပၤသိၣ်မှံၤန့ၣ် ကဘၣ်မ့ၢ်ဝဲဒၣ်အီၤန့ၣ် number one လီၤ. ပမ့ၢ်တဲလၢ Russia န့ၣ် အဝဲဒၣ်မ့ၢ်က့ၤကွၢ်လၢဟီၣ်ခိၣ်အဘူးန့ၣ် တထဲန့ၣ်ညါဘၣ်, အဘူးဒိၣ်လၢအီၤ, တၢ်ဘၣ်ထွဲဘၣ်ဃးအါလၢအီၤအဃိန့ၣ် တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ်အဝဲဆိ, ကန့ၣ်မ့ၢ်နီၤ အဝဲပက့ၤကွၢ်လၢဟီၣ်ခိၣ်ဂီၤဒီးမ့ၢ်က့ၤ, က့ၤကွၢ်လၢထံရူၢ်ကီၢ်သဲးန့ၣ်က့ တၢ်ခဲလၢာ်ခဲဆ့အဝဲန့ၣ် ကဘၣ်မ့ၢ်ပှၤပာ်ဂံၢ်ပာ်ဘါဒီး ကဘၣ်မ့ၢ် number one ဝဲဒၣ်လၢ အသိၣ်မှံၤလၢမုၢ်ထီၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးအဂၤတမံၤနီၤ, တၢ်ဒုးတၢ်ယၤလၢ Russia Ukraine န့ၣ်က့န့ၣ် ကွၢ်ဖျါရှဲရှဲလီၤ. Kim Jong Un ဆှၢဃီၤသုး, ဆှၢဃီၤမျိာ် ဆှၢဃီၤမတၤမတၤမတၤ, တၢ်ဒ်အံၤန့ၣ်က့န့ၣ် အဝဲဒၣ် Xi Jinping န့ၣ် တအဲၣ်ဒိးဝဲဒၣ်လၢဆူမဲာ်ညါအသီတဘျီ, ဆူမဲာ်ညါအသီတဘျီ အိၣ်လၢၤတဂ့ၤ. ခဲခဲန့ၣ် အဝဲ ပကတဲလၢ တၢ်ဒုးတၢ်ယၤန့ၣ် တၢ်အိၣ်သးဒ်အဖီခိၣ်န့ၣ် ဘၣ်ဒိစ့ၢ်ကီးဝဲဒၣ်တရူးအစံးဘှီယ့ဒီဒူၣ်ဒီထၢလီၤ. ဘၣ်ဒိဝဲဒၣ်တရူးစံးဘှီယ့ဖီခိၣ်န့ၣ်ဒီး ကဲ ပှၤခံဂၤအံၤဒီးမ့ၢ်ကဲဘူးအါတလၢဒီး back မ့ၢ်နီၤ back up, Kim Jong Un ကဲဝဲဒၣ် Russia back up, Russia ကဲဝဲဒၣ် Kim Jong Un back up ဘၣ်ဃးလၢတၢ်တ့ဒီးမနီၤ တၢ်တ့ဒီး nuclear မနုၤမတၤသ့ၣ်တဖၣ်မ့ၢ်ဧါ သ့ၣ်တဖၣ်န့ၣ် အါတလၢဒီး အဝဲဘၣ်ဒိစ့ၢ်ကီးအစံးဘှီယ့ယ့, ဒီးတၢ်ဒုးမ့ၢ်တဝံၤမ့ၢ်လၢ လၢတၢ်ဒုးကဝံၤဒၣ် Russia Ukraine န့ၣ် တရူးနာ်က့ဂဲၤလိာ်သပှၢ်က့လီၤ. အဃိန့ၣ် နဂဲၤလိာ်ဝဲဒၣ် နကျဲၤတၢ်ဒီးနကျဲၤကလၢတၢ်လီၢ်ခံန့ၣ် မ့ၢ်ဘၣ် YouTube ဝဲဒၣ် တၢ်တဂၤန့ၣ်က့န့ၣ် ဘၣ်ယူၤတံၢ်ဃာ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဂဲၤဝဲဒၣ်အကပၤကပၤ, ဒ်သိးပတဲန့ၣ် ဂဲၤဝဲဒၣ်ဒ်သိးလၢ play ဝဲဒၣ် မင်းသား ကန့ၣ်မ့ၢ်နီၤ, ဂဲၤလိာ်ကွဲဒ်သိးကကဲ မင်းသား ကန့ၣ်မ့ၢ်န့ၣ်, ဒီးဖဲဖဲအံၤန့ၣ် ဘၣ်လၢတၢ်ဂ့ၢ်သ့ၣ်တဖၣ်ဖီခိၣ်န့ၣ်မ့ၢ်နီၤ အဝဲဘၣ် break ဝဲဒၣ်, ဒီးအဂၤတမံၤပိာ်ထွဲထီၣ်ခံစ့ၢ်ကီးလၢ nuclear နီၤ, ပိာ်ထွဲထီၣ်ခံလၢ nuclear စံးတၢ်န့ၣ် ဖဲအပူၤကွံာ်တသီခံသီန့ၣ် North Korea ကီၢ်ခိၣ် Kim Jong Un န့ၣ် လဲၤလီၤဝဲဒၣ်ဆူ တၢ်တ့ထီၣ်တၢ်ဘှီထီၣ်ဝဲဒၣ် uranium တၢ်စုတၢ်ကဝဲၤအလီၢ်ကျဲလၢပှၤတ့ထီၣ်ဝဲဒၣ် nuclear အလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, လဲၤလီၤကွၢ်တၢ်လၢအကစၢ်ဒီး order လီၤဝဲဒၣ်လၢဘၣ်မၤအါထီၣ်ဝဲဒၣ် ခံစးသၢစး ကဲန့ၣ်မ့ၢ်နီၤ, ကမၤဒိၣ်န့ၢ်ဝဲဒၣ်အလီၢ်ဒီး အဝဲမၢဝဲဒၣ်ပှၤမၤ construction ပှၤတ့ထီၣ်ဘှီထီၣ်ဝဲဒၣ် nuclear အလီၢ်န့ၣ် အါထီၣ်န့ၣ်အလီၢ်ဒီး လၢန့ၣ်ပှၤတဲအီၤမၤ ပှၤအမဲရကၤတဲအီၤလၢမ့ၢ်သ့န့ၣ်မၤတဂ့ၤ ပာ်လၢ zero ဒီး လၢအတဲလၢ zero န့ၣ် တဲတဂ့ၤလၢမၤအါထီၣ်ပၠးဝဲဒံး, ကမၤအါထီၣ်ဝဲဒၣ်ခံစးသၢစး ကမၤဝဲအါန့ၢ်န့ၣ်အလီၢ်ဒီး အဃိန့ၣ်မ့ၢ်ကွၢ်တဘျီညါန့ၣ် အဝဲ Ukraine လဲၤ sorry Kim Jong Un န့ၣ်နီၤ မ့ၢ်က့ၤကွၢ်လၢအပူၤကွံာ် 5 နံၣ်န့ၣ် အတၢ်အိၣ်ဝဲဒၣ်တစး ဒီးအဝဲ 5 နံၣ်ဝံၤလီၢ်ခံန့ၣ် အပူၤကွံာ် 5 နံၣ်န့ၣ် တဲဝဲဒၣ် Kim Jong Un န့ၣ် အ nuclear ခိၣ်သၣ်ဃံအိၣ်ဝဲဒၣ်ထဲခွံဖျၢၣ်, ဒီးခဲခဲအံၤန့ၣ် အတၢ်အိၣ်ပသ့ၣ်အဖျၢၣ်, အတၢ်ခဲခဲန့ၣ် အတၢ်အိၣ်ဝဲဒၣ်အဖျၢၣ် 50, ဒီးဆူမဲာ်ညါန့ၣ် ကမၤဝဲချ့ထီၣ်န့ၢ်အလီၢ်အါန့ၢ်ဒံးဝဲဒၣ်အလီၢ်မ့ၢ်နီၤ, လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး တဲဝဲဒၣ်လၢ မ့ၢ်တ့ဒ်အါ, မၤထီၣ်အလီၢ်ဒ်အါန့ၣ် နဆိကမိၣ်အမဲရကၤကအိၣ်ဃိဒိးတအိၣ်ဃိဒိးဘၣ်နီၤ, အမဲရကၤနာ်က့န့ၣ် ကသုးလီၤဝဲဒၣ် မ့ၢ်အသုးဧါ မ့ၢ်အတၢ်စုတၢ်ကဝဲၤ လၢအသိၣ်အမှံၤကွၢ်လၢအိၣ်ဘူးဝဲဒၣ်ဒီး North Korea, South Korea ဖဲဖဲန့ၣ် တၢ်ကပိာ်ကပၤန့ၣ် အါထီၣ်လီၤ. ဒီးတၢ်ဒ်န့ၣ်န့ၣ် တရူးတစဲးဘၣ်, တရူးတစဲးစ့ၢ်ကီးဘၣ်. အဃိသတးန့ၣ် လၢတၢ်ဂ့ၢ်ကဲန့ၣ်ဖီခိၣ်န့ၣ် ဘၣ်လဲၣ်, ဘၣ်လဲၣ် ဘၣ်တဲလီၤသးမူးမူးနီၢ်နီၢ်, မ့ၢ်ဘၣ်တ့အါထီၣ်ပှဲၤဖျၢၣ် မ့ၢ်တဘၣ်တ့လၢၤဘၣ်, မ့ၢ်တဘၣ်တ့လၢၤဘၣ်ဒီးတလိၣ်နလဲၤတဲဘၣ် North Kim Jong Un ယါမ့ၢ်, ဒီးအဃိန့ၣ်တၢ်ဂ့ၢ်တခါန့ၣ် ကပၣ်ဃုာ်စ့ၢ်ကီးဝဲဒၣ်, ဘၣ်မနုၤလဲၣ် Kim Jong Un တ့ဒ်အါ, ဒ်တ့န့ၣ် လၢန့ၣ် အဝဲ အမဲရကၤနာ်က့န့ၣ် ကဟဲဆှၢလီၤအသုး ကဟဲဆှၢလီၤတၢ်စုတၢ်ဝဲၤနီၤ ကမၤဒီးသိၣ်မှံၤန့ၣ် ဒ်အါထီၣ်လီၤ. ဒီးတဝဲန့ၣ်တစဲးတၢ်စ့ၢ်န့ၣ်ဘၣ်. အဃိန့ၣ် ကဘၣ်လဲၤ control ဆိဝဲဒၣ်အပုၢ်ဒ့ဖိတဂၤအံၤမ့ၢ်နီၤ, ကဘၣ်မၤကလဲၣ်ကလဲၣ်န့ၣ်လီၤ. ဝဲတဲတခါ, အဃိန့ၣ်တၢ်ဂ့ၢ်လၢအဘၣ်ထွဲဘၣ်ဃးဝဲဒၣ်လၢ ဒ်သိးပတဲန့ၣ် သိၣ်မှံၤဒ်သိၣ်မှံၤ, တရူးဒီး Russia ဒီးသိၣ်မှံၤ သနာ်က့ဖဲလၢ Russia ဖီၣ်လိာ်စုဒီးအဝဲ Kim Jong Un, Kim Jong Un ကဲဝဲဒၣ် back up လၢ Russia အဂီၢ်လၢတၢ်ဒုးတၢ်ယၤဒီးတၢ်စုတၢ်ကဝဲၤဒီးသုးမုၢ်သံၣ်ဘိ န့ၣ်ဒီးတၢ်ဒုးဒုး မ့ၢ်အိၣ်ထီၣ်ဒီးအသီတဘျီမ့ၢ်ဂ့ၤ, မ့ၢ်အိၣ်ထီၣ်ဒီးအသီတခါမ့ၢ်ဂ့ၤ, တခါလီၢ်လီၢ်မ့ၢ်ဂ့ၤန့ၣ် ကဝံၤတဝံၤဝဲဒၣ်ကီ, တၢ်ကဲအီၤဒီးတရူးဝဲဒၣ်တအဲၣ်ဒိးဝဲစ့ၢ်ကီးဘၣ် တဲဝဲဒၣ်, ဒီးလၢအဝဲ လၢ တရူး ထံၣ်ဝဲဒၣ်လၢ Russia နာ်က့နီၤ ဟ့ၣ်နီၤဟ့ၣ်ခီဝဲဒၣ်တၢ်ကူၣ်ဘၣ်ကူၣ်သ့ ဘၣ်ဃးလၢ technology တၢ်တ့ထီၣ်မျိာ် တၢ်တ့ထီၣ် rocket တၢ်တ့ထီၣ် nuclear လၢ Kim Jong Un နာ်က့န့ၣ် တ့ဒ်အံၤဒ်အါဒ်ဂ့ၤထီၣ်ဒီး ခီပညီန့ၣ် အ အမဲရကၤလၢတၢ်ဟူးတၢ်ဂဲၤလၢမုၢ်ထီၣ်သ့ၣ်တခီပၤန့ၣ် ကအါထီၣ်ဒီးအဝဲန့ၣ် တရူးတစဲးဘၣ်စ့ၢ်ကီးန့ၣ်လီၤ. အဝဲတခါလၢ ပှၤ expert ပှၤ professional သ့ၣ်တဖၣ်န့ၣ် တဲဆိပာ်စၢၤဝဲဒၣ်ကဲန့ၣ်ဒီး ဘၣ်ဆၣ်သနာ်က့ဒီး ဘၣ်အိၣ်ခိးကွၢ်ဒီးထံၣ်လၢအဝဲသ့ၣ်တိၢ်ကီၢ်လိာ်သးတၢ်ဂ့ၢ် ကတဲတၢ်မနုၤလဲၣ်ဒီးကကြေညာလီၤတၢ်မနုၤလဲၣ်မ့ၢ်နီၤ. သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ပှၤသ့ၣ်တဖၣ်အတဲဒၣ်န့ၣ် တမ့ၢ်လၢအကတဲဘၣ်ဝဲဒၣ်ပှၤခဲလၢာ်ဘၣ်နီၤ. ကတဲဖဲအတဲသ့လၢပသ့ၣ်ညါလီၤ တၢ်လီၢ်ခံလၢအတဲဝဲတသ့ဘၣ်ဒီး ကအိၣ်ခူသူၣ်န့ၣ် ကအိၣ်ဝဲဒၣ်ဒီဒူၣ်လီၤ. အဃိန့ၣ် တဘျီတဘျီတၢ်ကစီၣ်လၢတၢ်ကစီၣ်သန့တနီၤနီၤ အဝဲဘူးထုးထီၣ်ဝဲဒၣ်တၢ်ကစီၣ်လၢအိၣ်ခူသူၣ်သ့ၣ်တဖၣ်န့ၣ် ဖျိးထီၣ်အအိၣ်စ့ၢ်ကီးဝဲဒၣ်မ့ၢ်နီၤ. တခါ ကဲ ဖဲလၢအပူၤကွံာ်မဟါ 2 သီ 3 သီန့ၣ် ခ့ၣ်ကၠီအူလဲၤလီၤကွၢ်ဒၣ်လၢ ပှၤတ့ထီၣ်ဝဲဒၣ် nuclear လီၢ်ကျဲဒီး တဲဝဲဒၣ်လၢကမၤအါထီၣ်ကမၤဆူၣ်ထီၣ်ဖီခိၣ်န့ၣ်လီၤ. တၢ်ပတဲန့ၣ် ကီၢ်ခိၣ် Donald Trump ဒီးခဲဒီးအဝဲတၢ်မၤအါယ့ တၢ်မၤရှုံးယ့အဃိန့ၣ်ဒီး မၤတခါအိၣ်တခါ မၤတခါအိၣ်တခါ တခါတဝံၤဒံး ကမၤတၢ်သီတခါနီၤ လွဲလွဲလွဲလီၤဒီး ခဲကဲဝဲအိၣ်တီၢ်သးပ့ၤနီၣ်ဘၣ်သးဟီ အိၣ်တီၢ်ဟီလၢ ခ့ၣ်ကၠီအူတဂၤန့ၣ် ဒီးတုၤလၢနၢ်ဟူဝဲဒၣ်လၢပှၤကမၤချ့ထီၣ်တၢ်ကစီၣ် ပှၤကမၤချ့ထီၣ် nuclear ပှၤကမၤချ့ထီၣ်ဝဲဒၣ် မၤအါထီၣ်ဝဲဒၣ် nuclear က့အဖီခိၣ်န့ၣ်ဒီး အဝဲ တၢ်ကစီၣ်ပူၤဟဲလီၤစ့ၢ်ကီးဝဲဒၣ်လၢကီၢ်ခိၣ် Donald Trump န့ၣ် တယံာ်ဘၣ်န့ၣ် တဲဝဲဒၣ် ကတဲသကိးတၢ်ဒီး ခ့ၣ်ကၠီအူ ဘၣ်ဃးလၢ nuclear တၢ်ဂ့ၢ်န့ၣ်လီၤ. တဘျီဘျီလၢပနၢ်ဟူလၢ nuclear တၢ်ဂ့ၢ် ဒီးတတိၢ်ကီၢ်လိာ်သးနီတထံၣ်ဒံးဘၣ် တကွဲမုာ်ဘၣ်လိာ်သးနီတထံၣ်ဒံးဘၣ် ဒီး ကီၢ်ခိၣ် Donald Trump တဲဝဲဒၣ်လၢ ပကတဲဝဲဒၣ်န့ၣ်လၢ ခီပညီ deal မ့ၢ်နီၤ proposal အပူၤန့ၣ် စံးဒၣ်န့ၣ် တၢ်တဲသကိးတၢ်လၢ စီၤနီၢ်ခိၣ်အတၢ်ဂ့ၢ်တၢ်ကျိၤန့ၣ် ခီပညီ ခ့ၣ်ကၠီအူန့ၣ် တဘၣ်ဃ့တၢ်နီတမံၤဘၣ်. ခီပညီ ခ့ၣ်ကၠီအူ offer proposal န့ၣ် တလိၣ်တဲတၢ်နီတမံၤဘၣ်. ဒီးယၤန့ၣ်တတဲနီတမံၤဘၣ်. ဘၣ်ဆၣ်သနာ်က့န့ၣ် က့ၤကဒါက့ၤလၢ 1.0 က့ၤကဒါက့ၤလၢအဝဲကီၢ်ခိၣ် Donald Trump ပၢတၢ်တၢထၢန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် North Korea န့ၣ် အိၣ်ဝဲဒၣ်ဒီး nuclear တန့ၢ်ဘၣ်. အဒ်သိး Iran ပိၢ်စၢ်န့ၣ်မ့ၢ်နီၤ Iran အဒုးတတ့ဘၣ်နီတဖျၢၣ်ဒံးဘၣ်. လၢတဒူၣ်အဒုးတ့ဝဲအဖျၢၣ် 40, 50 လံဒီး နတဲအီၤလၢက့ၤပာ်က့ၤ zero မ့ၢ်ကန့ၢ်ယၤ လၢနဂၤဒၣ် တတ့နီတဖျၢၣ်ဒံးလၢ Iran န့ၣ် တတ့ဘၣ်နီတဖျၢၣ်ဒံးဒီး မ့ၢ်သးကတ့ထီၣ်လၢသီဧါဒီး မ့ၢ်ပှၤမၢ အ uranium အသဟီခါန့ၣ် မ့ၢ်တကဲထီၣ်လၢ nuclear မ့ၢ်ပှၤမၢ အဟ့ၣ်လီၤမ့ၢ်တဟ့ၣ်လီၤဒီး လၢကျဲဒီးအိၣ်ပာ်စၢၤဝဲဒၣ်ဖျၢၣ် 50 လံန့ၣ် ကန့ၢ်ဧါ ပအိၣ်ခိးကွၢ်ဒီးထံၣ်ဒီးနီၤ တဲအီၤလၢ ခီပညီ ကတဲဒၣ်ဒီး Kim Jong Un ကတဲဒၣ် North Korea ခီပညီလၢ proposal လီၤတိၢ်လီၤဆီတအိၣ်ဘၣ်, ခီပညီတၢ်ဃ့လီၤတိၢ်လီၤဆီတအိၣ်ဘၣ် ဒီးက့ၤကဒါက့ၤလၢဒ်သိးလၢပတဲန့ၣ် Kim Jong Un North Korea န့ၣ် ကဘၣ် surrender ဝဲဒၣ်အ nuclear ကဘၣ် surrender ဝဲဒၣ်အ nuclear သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢ zero စ့ၢ်ကီးန့ၣ်လီၤ. ဒီးဖဲဖဲအံၤန့ၣ် Kim Jong Un အီၤဒုးတဲထီဘိထီဘိလီၤ အဝဲကိးလီၤပျးသးအကီၢ်န့ၣ်လၢ nuclear ကီၢ်ဒံး ဒီးတ့အါထီၣ်ဝဲဒၣ်အါန့ၢ်အလီၢ်ဒံးအဃိန့ၣ် တဲဝဲဒၣ်လၢ ပဝဲဒၣ်ပထံပကီၢ်အံၤန့ၣ်နီၤ nuclear ဒ်အါန့ၣ်ဒ်ဂ့ၤလီၤ. ဘၣ်မနုၤအဃိလၢ nuclear ဒ်အါဒ်ဂ့ၤလဲၣ် ခဲကဲန့ၣ် ဟီၣ်ခိၣ်ချၢဒီဖျၢၣ်န့ၣ် nuclear န့ၣ် မ့ၢ်ပာ်ဖှိၣ် ပှၤလၢအအိၣ်ဝဲဒၣ် nuclear သ့ၣ်အိၣ်ဒီးဖျၢၣ်တကလးဘျဲၣ်လီၤပျံၤလီၤဖုးမ့ၢ်ကီးသ့ၣ် ဒီးပတဲန့ၣ် မ့ၢ်သးခးသံခးမၢလီၤသးကဲန့ၣ် တလိၣ်နီၢ်ဆါအဖျၢၣ်တကလးဘျဲၣ်ဘၣ်. နမၤလၢလွံၢ်ဖျၢၣ်ယဲၢ်ဖျၢၣ်ဆံန့ၣ် လွဲလံပျၢ်လီၤလၢဖးဒိၣ်တရၢန့ၣ် ဒီးအဃိသတးန့ၣ်ဒီး Kim Jong Un န့ၣ်နာ်ဝဲဒၣ်လဲၣ် ဒ်အိၣ်ဒ်အါန့ၣ်ဒ်ဂ့ၤန့ၣ် တဲဝဲဒၣ်လၢခီပညီ ခးမ့ၢ်ဂ့ၤတခးမ့ၢ်ဂ့ၤ တုၤလၢန nuclear အိၣ်လံဘျီဒ်န့ၣ် အကဲဝဲဒၣ်န power န့ၣ် တၢ်စိတၢ်ကမီၤလၢနကတဲတၢ်, နတၢ်စိတၢ်ကမီၤလၢနကညံတၢ်, နတၢ်စိတၢ်ကမီၤလၢနကပျီဒီးပှၤဂၤန့ၣ် အအိၣ်မ့ၢ်နီၤ အဆူၣ်အဃိသတးန့ၣ် ဒ်အါန့ၣ်ဒ်ဆူၣ်လီၤ အဝဲနာ်ဝဲဒၣ်ကဲကဲန့ၣ် ဒီးတဲစ့ၢ်ကီးဝဲဒၣ်လၢပတဟ့ၣ်လီၤနီတဘျီဘၣ်, ပတထုးဝံၤနီတဘျီဘၣ်, ပတဟ့ၣ်လီၤမၤဟါမၢ်ဝဲဒၣ်ပ nuclear သ့ၣ်တဖၣ်န့ၣ်နီတဘျီဘၣ်. ဒီးတဲစ့ၢ်ကီးဝဲဒၣ်လၢ မ့တမ့ၢ်လၢ ပအိၣ်ဝဲဒၣ်ဒီးပ nuclear ခိၣ်သၣ်ဃံနီတတိၢ်ဘၣ်ဒီး ခဲခဲအံၤဘၣ်ဃးလၢ Kim Jong Un အမျိုးန့ၣ် ဖျိးဖးယံာ်လံ. ပိာ် Maduro အခံ Venezuela ကီၢ်ခိၣ်ဖးယံာ်လံ, ပိာ်ဝဲ Ayatollah အခံန့ၣ်ဖးယံာ်လံ. အဝဲတဲဝဲထီဘိလီၤ Kim Jong Un န့ၣ်မ့ၢ်နီၤ အဝဲသ့ၣ်ညါဝဲ အဃိန့ၣ် ကွၢ်တၢ်ယဲၢ်ဃီယဲၢ်ဃီန့ၣ် ယၤတကွဲးဒံးကီးလၢယ nuclear အိၣ်ဒံး, ယတၢ်မ့ၢ်တအိၣ်ဘၣ်ဒီး ပှၤလဲၤတၢၤယၤလၢပီၣ်လဲၣ်ဖဲလဲၣ်တဘ့ၣ်လဲၣ်န့ၣ် အသ့ၣ်ညါဝဲဃဲဃဲလံ. အဃိန့ၣ်ဒီး အတၢ်ခါဒုးဘၣ်မၤအါထီၣ်ဒီး အဃိန့ၣ် မၤအါထီၣ်လီၤ. ပီဒီးနမူကိးဒၣ်ဝဲန့ၣ် မၤဒံးကျိၤတကျါ တကနၣ်တၢ်နီတမံၤဘၣ်. အဃိန့ၣ်န့ၣ် ကဲ ထံကီၢ်လၢအကဲ super power ကဘၣ်လူၤပြဲး ကဘၣ်လူၤမၤ ကဘၣ်လူၤမၤဖး ခီပညီ ပှီၢ်ပံာ်လီၤဝဲဒၣ်တၢ်ကိၢ်တၢ်ဂီၤ တၢ်တ့ထီၣ်ဝဲဒၣ် nuclear သ့ၣ်တဖၣ်အံၤကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်မး လီၤဆီဒၣ်တၢ်ကီၢ်အမဲရကၤ မ့ၢ်ဝဲဒၣ် super power ထံကီၢ်ဖးဒိၣ် ဒီးဒိၣ်ကတၢၢ်လၢခိၣ်ကျၢၢ်ဖီခိၣ် တၢ်တခါအံၤန့ၣ် ဘၣ်မၤမ့ၢ်မူနီၣ်တစဲးဖိ, မၤမူနီၣ်ဘၣ်ဒီးတၢ်ဒြီတညီဘၣ်. အဃိန့ၣ် မ့ၢ်ဘၣ်မၤမူနီၣ်န့ၣ် ဘၣ်မၤဒီးဖဲလဲၣ်တကွဲးဒီးလဲၣ်. မၤအသး Iran တကဲထီၣ်ဘၣ်, ကဘၣ်မၤတမျိုးက့တၢ်တခါအံၤ. အဃိန့ၣ် ဘၣ်မၤလၢအဝဲထံရူၢ်ကီၢ်သဲး တၢ်တဲဒၣ်လၢ ထံရူၢ်ကီၢ်သဲးအစက့န့ၣ် ဘၣ်မ့ၢ်ဘၣ်ဂ့ၤက့, မ့ၢ်တဂ့ၤဘၣ်ဒီး တညီဘၣ်, ဝဲကလဲၤဘိဝဲဒၣ်ဒ်သိးလၢ Iran ဒီးတညီစ့ၢ်ကီးဘၣ်. အဃိန့ၣ် တၢ်ခါဒီး နကဘၣ်အဆၢသၢအါဝဲဒၣ်လၢစီၤနီၢ်ခိၣ်အါတစဲးဖိ, မ့ၢ်ဘၣ်ဃးလၢတၢ်တဲဒၣ်ဒီး Kim Jong Un မ့ၢ်နီၤ. သနာ်က့ က့ကၠိတဲဝဲဒၣ်လၢ ဟဲတဲသ့, တဲဝဲဒၣ်မတၤတဂၤလဲၤဘၣ်သးဟဲတဲဒၣ်တယၤ, မတၤတဂၤလဲၤဘၣ်သးဟဲအိၣ်ကိးယၤ, ဟဲသ့, အမဲရကၤကီၢ်ခိၣ် အမတၤကီၢ်ခိၣ်ဘၣ်, သနာ်က့မ့ၢ်ဘၣ်ဃးလၢ nuclear တၢ်ဂ့ၢ်န့ၣ် တလိၣ်လၢထီဘိဘၣ်. အဝဲတအဲၣ်ဒိးဝဲလၢ ပှၤတဲဘူးအတၢ်နီတစဲးဘၣ်လၢအဝံၤဖဲန့ၣ်လီၤ. ပကကွၢ်နီၤ မ့ၢ်ကီၢ်ခိၣ်ဖဲလဲၣ်တဂၤ, ခိၣ်နၢ်ဖဲလဲၣ်တဂၤလၢမ့ၢ် တဲလီၤအသးသ့ဒီး North Korea တဂၤန့ၣ်လဲၣ်. ဒီးအဝဲတဲထွဲစ့ၢ်ကီးဝဲဒၣ်အခံ သုတဘၣ်ဆိကမိၣ်စ့ၢ်ကီးနီတဘျီလၢ North Korea ဒီး South Korea ဒီးကက့ၤပာ်ဖှိၣ်အသးကီၢ်တဘ့ၣ်ဃီနီတဘျီတဂ့ၤနီၤ. အဝဲဒၣ်တအဲၣ်ဒိးပီဘၣ်ဒီးတအဲၣ်ဒိးပီဘၣ်လီၤ. ဒီးခဲခဲ North Korea South Korea န့ၣ် ဒုးလိာ်သးလၢညါပူၤကွံာ်နံၣ် 50 ဘျဲၣ် 60 နံၣ်, တုၤခဲခဲန့ၣ် အဝဲသ့ၣ်မၤလီၤ ceasefire လီၤ. တမ့ၢ်နီၢ်ဆါတၢ်ဒုးဝံၤဒံးဘၣ်အဃိန့ၣ် ကက့ၤခးလိာ်သးဆၢကတီၢ်ဖဲလဲၣ်န့ၣ် ခးဝဲဒၣ်သ့. တအူတၢ်ဂၤမးအဃိန့ၣ် South Korea န့ၣ် အိၣ်ခိးဒိသ့ကၢဘၣ်နီၤ ဘၣ်မၤဒီးပီဒီးသိၣ်မှံၤဒီးအမဲရကၤန့ၣ်နီၤ ဒီးတၢ်စုတၢ်ကဝဲၤန့ၣ် ဘၣ်ဟူးဂဲၤလၢကအိၣ်စ့ၢ်ကီးသနာ်က့ဒီး ဒ်သိးပတဲန့ၣ် South Korea န့ၣ် အဂ့ၤတခါလၢအမဲရကၤလဲၤပာ်ဃာ်န့ၢ်အီၤ submarine ကဘီထံလာ်လၢအခးဝဲဒၣ် nuclear န့ၣ် အကတမ့ၢ်အကစၢ်တၢ်ဘၣ်မးနီၤ ဖဲဖဲန့ၣ်တခါစ့ၢ်ကီးန့ၣ်လီၤ. ဒီးဖဲဖဲအံၤနီၤ ပကကွၢ်ထွဲကဒီးအခံဒ်မ့ၢ်အမၤသးဒ်လဲၣ်ဆူမဲာ်ညါ လၢတၢ်အိၣ်သးဒ်အံၤတခါအဖီခိၣ်လၢ Kim Jong Un အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ် ယဲယအိၣ်ခိးကွၢ် ယဲယအိၣ်ခိးကွၢ် မ့ၢ်ကီၢ်ခိၣ်ဖဲလဲၣ်တဂၤ ပှၤဖဲလဲၣ်တဂၤလၢလဲၤတဲအါဒီးကန့ၢ်န့ၣ် တထၢတထၢန့ၣ် ကီၢ်ခိၣ် Donald Trump ဂဲၤလိာ်ဝဲဒၣ်ဒီးဃးဃ့ညါဂဲၤဂဲၤလီၤတၢ်ဆၢကတီၢ်လၢတထၢ အက့ဒီးအကတၢၢ်အီၤဒီးအတန့ၢ်ဘၣ်ဝဲဒၣ်ဒ်နီတမံၤဘၣ်. ဂဲၤလိာ်ဝဲဒၣ်သနာ်က့အကတၢၢ်တၢၢ်အီၤဒီး အဝဲကီၢ်ခိၣ် Kim Jong Un န့ၣ် တအၢၣ်လီၤဝဲဒၣ်ဘၣ် ကွဲးပျၢ်လီၤကွံာ်အသးဖဲဖဲန့ၣ် ခံဝီတဝီ ပကကွၢ်စိဝဲမ့ၢ်ကဲထီၣ်တကဲထီၣ်မးနီၤ. အဝဲဒီးသမူသကိးသ့ၣ်လၢပတဲဘၣ်လိာ်သးလၢတၢ်ကစီၣ်တဘိအံၤနီၤ ဘၣ်ဃးလၢ မုၢ်ထီၣ်တစဲး လၢ Europe မုၢ်ထီၣ် Ukraine တစဲးဖိန့ၣ်လီၤ. တၢ်ဘျုးကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်န့ၣ်လီၤ.